ကစၢ်ယွၤဘျုးဖှိၣ်ထံကဒီးသးသီဝီလံနီၤ, ဒီးပှၤကွဲးလၢပၢၤကီၢ်နီၤ, ယဲယ YouTube channel မ့ၢ်ဒၣ်ကီၢ် Family YouTube channel နီၤ, အဃိန့ၣ် သုမ့ၢ် သု YouTube နီၤ, သုမ့ၢ် subscribe ဒၣ်ဘၣ်န့ၣ်နီၤ, အဃိန့ၣ် သုတလဲၤအီၤဖဲ subscribe န့ၣ် သုဆီၣ်လီၤ, ဒီးသုထံၣ်ဝဲဒၣ် notification bell န့ၣ် သုဆီၣ်လီၤလီၤန့ၣ်နီၤ, အဝဲကမ့ၢ်ပာ်လီၤတခါန့ၣ် သုထံၣ်ဝဲဒၣ်လီၤနီၤ, အဃိန့ၣ် ခဲကနံၣ်အံၤန့ၣ်နီၤ, ပကပျးသုနီၤ, ဘၣ်ဃးဒီးအီၣ်တၢ်ကပီၤန့ၣ်လီၤနီၤ, ခဲကနံၣ်လီၤ. ခဲအံၤအဝဲတၢ်ကပီၤနီၤ, လၢတၢ်ကပီၤနီၤ, ထီခီၣ်လီၢ်ခံအကပီၤနီၤ, ဒီးဂ့ၢ်ခါဒု ဘျီဒုဒီးတဘၣ်တအၢနီၤ, အဃိန့ၣ် တၢ်ကပီၤ လၢတခါန့ၣ်နီၤ, ကဲဝဲဒၣ် ဃၢမံတံၢ်နီၤ, ဃၢမံတံၢ်, ဃၢမံတံၢ်အသိးနီၤ, လၢပှၤသိးဝဲဒၣ်တဃီဆံၣ်သး, ပုၢ်နုာ်ဒီးမူဟဲသး, ပုၢ်နုာ်ဒီးပထီသး, လီၤနနၢ်ဘ့ၣ်, လီၤဒီးတၢ်လၢ်မကဲမရဲတခါကဲတခါကဲနီၤ, လၢခါန့ၣ်နီၤ, ထီညၣ်ကၣ်နီၤ, လၢခါအံၤတခါကီၢ်ဖံထိ, လၢခါန့ၣ် ဒ်သး, လၢခါန့ၣ်တကီၢ်သး, လၢခါန့ၣ်ထိၣ်ဖိနီၤ, လၢခါမူဟ့တိၢ်, ကဲ, ခဲကနံၣ်န့ၣ် ပကအီၣ်ပျးသုလီၤနီၤ, ခဲကနံၣ်အံၤ ပကဘျၢလီၤဝဲဒၣ် တၢ်ကပီၤလီၤနီၤ, လၢတၢ်ကပီၤလၢ တၢ်ကပီၤ, အဝဲဂ့ၢ်ခါဒုကပီၤနီၤ, ဂ့ၢ်ခါဒုကပီၤ ဘျီဒီးတဘၣ်တအၢ, တဘၣ်အၢ ပၣ်ဃုာ်, လၢ ယကတဲပျးသုဘၣ်ဃးတၢ်ကပီၤအဂ့ၢ်တစဲးဖိနီၤ, တၢ်ကပီၤန့ၣ်ဘၣ်မနုၤအဃိလဲၣ်နီၤ, အဝဲန့ၣ်တမ့ၢ်ဒၣ်တၢ်အီၣ်ကလီကလး တၢ်အီၣ်နၢ်ကၠိဘၣ်နီၤ, အဝဲဒၣ် မ့ၢ်တၢ်အီၣ်တခါလၢပဝဲပှၤကညီဖိသ့ၣ်တဖၣ်ပကြၢးသ့ၣ်ညါနီၤ, ဘၣ်မနုၤအဃိလဲၣ်နီၤ, ယကတဲပျးသုနီၤ, ခဲကနံၣ်အီၣ်ပျးသုဆိကမိၣ် ယအံၤ မူဟဲသးတိၢ် ပပုၢ်န့ၣ်လီၤ, ပကထံၣ်ဘၣ်အီၣ်ဒီး တၢ်ကပီၤပအီၣ်ကကနနၤ ပအီၣ်တခီခီ ပကတဲတခီခီနီၤ, ဘျၢလီၤအါထီၣ်တၢ်ကပီၤကဲဖိ, ပှၤတၢ်ကပီၤမ့ၢ်တဘၣ်ဂီၢ်န့ၣ် နအီၣ်ထံၣ်ဘၣ်တဘၣ်ဂီၢ်ဘၣ် ယံၤ, မ့ၢ်အါအါတၢ်ကပီၤအါအါ ကသူအါအါလီၤနီၤ, အတၢ်ကပီၤထီညၣ် ဘၣ်သ့ၣ်ပှၤတနီၤကါဒီးထီညၣ်ဘၣ် နာ်က့အီၤဒုဒီး တမံၤတမံၤဂ့ၤခဲပဖီဘၣ်လၢပအီၣ်ပျးဆိကမိၣ် တယုၢ်မး ဘၢမး န့ၣ် ထီညၣ်ကၣ်နီၤ, တၢ်ပျးမး ဃၢမံတံၢ်, အိၣ်ဒီး ပဝဲထံၣ်လီၤချ့လၢာ်လံ ကဲနီၤ အဝဲတၢ်ကပီၤနီၤ, တၢ်လၢတၢ်ကပီၤန့ၣ် ကဲဝဲဒၣ်ပှၤကညီဖိတၢ်အိၣ်မူပှၤနီၤ, ဘၣ်မနုၤအဃိလဲၣ်, လၢခံလၢပျၢၤလၢကတၢၢ်န့ၣ်နီၤ, အဝဲပှၤကညီဖိ အဝဲလၢတၢ်သၣ်ဝံၤလီၤဒိအိၣ်ထီၣ်ဆၢကတီၢ် ခီဖျိလၢ ယုၢ်ဧါ ဘျၢၣ်ဖိတကံၤဖိသ့ၣ်အမၤတံာ်တာ် မၤဟးဂီၤကွံာ်အဝဲသ့ၣ်ဘုဂုၢ်န့ၣ်နီၤ, အဝဲသ့ၣ် အကဲပှၤကညီဖိသ့ၣ်တဖၣ်န့ၣ် ဟုသးအိၣ်မ့ၢ်အိၣ်တ့ၢ်တကဲးဖိနာ်က့န့ၣ်ဒီး အဝဲသ့ၣ်တသၣ်ဝံၤလီၤဒိဘၣ်နီၤ, အဝဲသ့ၣ်ဖီဝဲဒၣ်တၢ်ကပီၤနီၤ, ဖီအီၣ်ဝဲတၢ်ကပီၤနီၤ, အဃိန့ၣ်ဒီး အဝဲသ့ၣ်န့ၣ် အသးသမူထီထီၣ်က့ၤဝဲနီၤ, ဘၣ်မနုၤလဲၣ် တၢ်အီၣ်တၢ်အီဂၤတအိၣ်နီတမံၤဘၣ်, အိၣ်တ့ၢ်ဟုသးမ့ၢ်အိၣ်ထဲတကၠီၤဖိနာ်က့နီၤ, အဝဲသ့ၣ်ဖီဝဲ ပုၢ်နုာ်ဝဲဒီးတၢ်ဒိးတၢ်လၣ်, မ့မ့ၢ်တၢ်ကိၢ်ခါဒီးပုၢ်နုာ်ဝဲတၢ်ဒိးတၢ်လၣ်တၢ်ကိၢ်ခါကတီၢ်, မ့မ့ၢ်လၢတၢ်စူၤခါဒီးပုၢ်နုာ်ဝဲတၢ်ဒိးတၢ်လၣ်တၢ်စူၤခါကတီၢ်နီၤ, မ့မ့ၢ်လၢဘီၣ်ထီၣ်ဆၢကတီၢ်ဒီးအါတက့ၢ်လီၤ တၢ်ကပီၤန့ၣ် ပှၤဖီယီဝဲဒီးဘီၣ်လီၤနီၤ, အဃိန့ၣ် ပကစးဒဲးဝဲဒီး လၢ အီၣ်ဒီးသီမီဒီးနီၤ, အဝဲ ဘဲဒိၣ်မးဝံၣ်ဒိၣ်မး ယုၢ်သီ အဝဲတၢ်ကပီၤတမ့ၢ်လၢကသူအဘဲ, တမ့ၢ်လၢကသူဝံၣ်အဃိ ပအီၣ်မုာ်ဒီး ပအီၣ်ဝံၣ်အီၣ်ပျီၣ်ဒီးပှၤဖီဘဲ ပအီၣ်ယဲန့ၣ်တမ့ၢ်ဘၣ်နီၤ, ကဲဒၣ် ခီတၢ်ကပီၤန့ၣ် မ့ၢ်ဆိကမိၣ်ဒၣ်ထံထံန့ၣ် တၢ်စံၣ်စိၤတဲစိၤဟဲလီၤပာ်ထီၣ်ယုၢ်နီၤ, ခီဖျိလၢတၢ်သၣ်ဝံၤလီၤဒိအိၣ်ထီၣ်အဃိန့ၣ်နီၤ ပှၤကညီဖိနီၤ ပအီၣ်ဝဲဒၣ်တဟါညါန့ၣ်နီၤ ခီဖျိပမၤဝဲဒၣ် ပမၤဝဲဒၣ်တၢ်သ့ၣ်နီၣ်ထီၣ်ကဒါက့ၤနီၤ, လၢညါပမိၢ်ပၢ်ဖံဖုနီၤ အဝဲသ့ၣ်တဖၣ်တၢ်တူၢ်ဘၣ်နီၤ အဝဲသ့ၣ်တဖၣ်န့ၣ် ခီဖျိတၢ်သၣ်ဝံၤလီၤဒိအဃိန့ၣ်နီၤ တၢ်အီၣ်ဟုဘ့ၣ်ဟုသးတအိၣ်လၢၤဘၣ်နီၤ, ပှၤကညီမ့ၢ်အိၣ်ဒီဒူၣ်ဒီထၢနာ်က့န့ၣ် အဝဲသ့ၣ်ဟုသးမ့ၢ်အိၣ်ထဲတဘ့ၣ်ဖိန့ၣ်န့ၣ် ဖီလီၤဝဲတဘျီတကၠီၤန့ၣ် ပုၢ်နုာ်ဝဲဒီးတၢ်ဒိးတၢ်လၣ်မ့ၢ်ကဲမရဲနီၤ, အဃိန့ၣ် အီၣ်ဝဲသ့ခဲလၢာ်လီၤ ဆၢသၢဝဲနီၤ, အဃိန့ၣ် အဝဲမ့ၢ်တၢ်ကပီၤတခါလၢ ပအီၣ်ပမၤဝဲတၢ်သ့ၣ်နီၣ် တမ့ၢ်လၢပှၤဖီဝံၣ် တၢ်လၢတၢ်ကပီၤန့ၣ်နီၤ, အဝဲနအီၣ်ဒီးတၢ်ဂုၤတၢ်ဂၤန့ၣ် တလဲၤနီတမံၤဘၣ် တၢ်လၢတၢ်ကပီၤန့ၣ် နဘၣ်အီၣ်ဒီးမုၢ်ဟ့တိၢ်လီၤနီၤအံၤ, အကဲမုၢ်ဆၣ်နီၤအံၤ အဝဲထိၣ်တိၢ်နီၤအံၤ ကဲထိၣ်တိၢ်, အဃိန့ၣ် တၢ်ကပီၤနမ့ၢ်အီၣ်လၢညၣ်အုၣ်ထံန့ၣ် အဝဲတဘၣ်ဂီၢ်ဘၣ် အဃိန့ၣ် နဘၣ်စံၣ်ဘီဃုာ် နစံၣ်ဘီမ့ၤ မ့ၤနလူလီၤမ့ၤ လီၤလူလီၤတၢ်ကပီၤ နစံၣ်ဘီဘၣ်ဂီၢ်ဘၣ်ဒွါ နပုၢ်နမုၢ်တိၢ်တကဲ နအီၣ်ဘၣ်စွဲလီၤနီၤ အဃိန့ၣ် ဘဲဒိၣ်မးဝံၣ်ဒိၣ်မး ပကတဲပၠးသုမုၢ်သၣ်အဂ့ၢ်စဲးဖိနီၤ မုၢ်တိၢ်အဂ့ၢ်နီၤ မုၢ်တိၢ်န့ၣ် ဘၣ်မနုၤအဃိလဲၣ် ပဘၣ် ပအီၣ်ဒီး တၢ်ကပီၤလဲၣ်န့ၣ် မုၢ်တိၢ်န့ၣ်နီၤ အဝဲပဃိဝဲဒၣ်မုၢ်တိၢ်နီၤ မုၢ်သၣ်နီၤ ပအိၣ်လၢပထံလီၢ်ကီၢ်ပူၤဒီး ညီနုၢ်လၢပကၣ်ဖဲနီၤ ပတုာ်အီၤလၢနီၣ်က့ဘိတဘိဘိလီၤဒီး ပတုာ်အီၤတဖျၢၣ်တဖျၢၣ်တဖျၢၣ် ပကၣ် ပကၣ်နာ်က့ဖဲအိၣ်ဖဲအီၤဒုဒီး ခီဖျိလၢပမုၢ်ဖးဆါတအိၣ်ဒံးန့ၣ်အဃိန့ၣ်ဒီး ပမၤန့ၣ်လၢ ဖၣ်ပူၤလီၢ်ဖီလာ်လီၤ ပမၤကိၢ်လီၤ ပဃိဂီၤဖဲန့ၣ် ဒီးပမၤဃုာ်ဒီးတဃီဆံၣ်သၣ်နီၤ ပဃိဃုာ်ဒီးတဃီဆံၣ်သၣ်လီၤဒီး ပဝံၤဘဲလီၤ ပတိၢ်အီၤ ပတိၢ်လီၤ ပပုၢ်နုာ်ဝဲဒၣ်ဒီး ဟီၣ်ဝီၤဖိနီၤ အဝဲ နီၤလၢထိၣ်ဖိ ထိၣ်ဖိခါတိၢ်ယၤနီၤ ပကဲပအဲၣ်ယဲလီၤန့ၣ် ပအဲၣ်လီၤန့ၣ်အညၣ်ဖိပြံပြံဖိနီၤ ပအဲၣ်လီၤန့ၣ်အညၣ်ဖိပြံဖိလီၤ နတိၢ်ယီၤဃီၤဖဲအံၤခဲလၢာ် ဒ်သိးလၢပအိၣ်လၢထံလီၢ်ကီၢ်ပူၤလၢကစၢၢ်ခိၣ်လၢညါန့ၣ်ယၤနီၤ ကဲဒ်သိး တၢ်အီၣ် ညၣ်အုၣ်ထံတအိၣ်ဖဲတၢ်လီၢ်လၢညါတၢ်ကျါန့ၣ် အါတက့ၢ်လီၤပမၤအီၣ်လီၤမုၢ်တိၢ် မုၢ်တိၢ်လီၤတိၢ်မုၢ်သၣ်သံသိဒီးဟီၣ်ဝီၤဖိလီၤ. ဆၢကတီၢ်ဖဲန့ၣ် ဘၣ်လၢတၢ်နးတၢ်ကျံၤဆၢကတီၢ်န့ၣ် သဒီၣ်အုၣ်မးတဃုအီၣ်ဘၣ်ဘၣ် အိၣ်လီၤမုၢ်သၣ်အံသၣ်ဆိကမိၣ် ဒီးဟီၣ်ဝီၤဖိပှဲၤပှဲၤန့ၣ်လီၤ. နာ်က့န့ၣ် တၢ်ဃံတၢ်ကၤဆၢကတီၢ်န့ၣ် အီၣ်ဝဲတၢ်ဆိးက့လ့ခီလီၤနီၤ ဘဲဒိၣ်မး အီၣ်လၢဒ်သၣ် ဘဲဒိၣ်မး ဒ်သိးပဟဲအိၣ်ဖဲ ပဆိကမိၣ်လၢပဃုအီၣ်န့ၣ် ဂ့ၢ်ခါဒုတဘၣ်ဘၣ် နာ်က့အီၤဒုဒီး တၢ်ခဲလၢာ်န့ၣ်အိၣ်လၢအိၣ်ပှဲၤလီၤနီၤ. တမံၤလီၤလၢ နစ့မ့ၢ်အါန့ၣ်ဘၣ်လီၤ ဂ့ၢ်ခါဒုန့ၣ် ပလဲၤလၢတရိးဆဲန့ၣ် အိၣ်ဒီဒူၣ် မ့မ့ၢ်လၢ အကဲဝဲဒၣ် တဘၣ်လၢအခါဒု တဘျီညါအံၤဖးကၤပူၤညါဘၣ်မနုၤလဲၣ် ခီဖျိလၢကဘီယူၤဟးထီၣ်ဟးလီၤပှၤဆှၢတၢ်တန့ၢ်ဒီးအဃိန့ၣ် ပတၢ်အိၣ်တ့ၢ်လီၤအဘျဲၣ်ကဲတကဲဖိလီၤ. ဘၣ်ဟးဃုကးဘၣ်ဒီးဒီဒူၣ်ပတၢ်ဃုတဘၣ်ဘၣ်. နာ်က့ဒီးတဟါညါခီဖျိလၢ ယအဲၣ်ဒိးအီၣ်ပၠးသုဘၣ်ဃးတၢ်ကပီၤနီၤ အဃိန့ၣ်ဒီးအိၣ်တ့ၢ်တကဲဖိ ကစၢ်ယွၤဘျုးဖှိၣ်ဃီဒီး ပအီၣ်ဘၣ်ဒီးတၢ်ကပီၤနီၤ အဝဲ နမ့ၢ်တပုၢ်နုာ်ဃုာ်ဒီး အဝဲ တဘၣ်တအၢဘၣ်န့ၣ် အဟံၣ်နီၣ်ဖျါတဂ့ၤဘၣ် ကဖျါလီၤဝါပဲကလဲာ်လီၤ. ခီဖျိပဖုနုာ်ဃုာ်ဒီးတဘၣ်တအၢနီၤ အဝဲဟံၣ်နီၣ်ဖျါ ဃၣ်ဃးဃၣ်ဃး ကွၢ်လီၤအီၣ်လီၤအီၣ်ဂ့ၤမးနီၤ. လၢထီၣ်ညါကၢ် မၤလီၤလိၣ်လီၤနီၤ. ပုၢ်နုာ်ထိၣ်တိၢ်ဖဲဝဲအံၤ ဒီး နုာ်လီၤကီၢ်ပံထိၣ် ပုၢ်နုာ်ဖဲကီၢ်ပံထိၣ်ကဆိးဖဲအံၤ န့ၣ် ပကမၤန့ၢ်တမီဖးဒိၣ်သးပှၢ် တၢ်ကပီၤဒုးအီၣ်ဘဲနီၢ်ကီၢ်လီၤ. တၢ်ပအီၣ် တမ့ၢ်လၢပအီၣ်ကိးမုၢ်ဆ့ၣ်ကိးမုၢ်ဂီၤယိာ် ပအီၣ်ဆၢဆၢတဘျီ ပမ့ၢ်အီၣ်န့ၣ်ဒီး ကဲဒ်ဒီး ပသ့ၣ်နီၣ်ဘၣ်တၢ်ဖးယံာ်ဖိနီၤ ပသ့ၣ်နီၣ်ဘၣ်တဘျီ လၢခံလၢပျၢၤ ပမိၢ်ပပၢ်ဖံဖုသ့ၣ်တဖၣ်န့ၣ် အဝဲသ့ၣ်တၢ်တူၢ်ဘၣ် ခီဖျိလၢဆၣ်ဖိကီၢ်ဖိမၤဟးဂီၤဘုဧါ, မ့မ့ၢ်ခီဖျိလၢဒုၣ်ဒါတၢ်ဆီၣ်တံၢ်မၤနၢၤ ဒွဲၣ်အီၣ်ဂဲၤဘုဖီ အဝဲသ့ၣ်ဟုၣ်သးအိၣ်တအိၣ်တအါဘၣ်အဃိန့ၣ် အဝဲသ့ၣ်အီၣ်တၢ်ကပီၤလီၤနီၤ. တၢ်ကပီၤတဘီၣ် တၢ်ကပီၤတပူၤလံဒီးနဖီဝဲ မ့ၢ်ပာ်တပူၤလံဒီးတစဲးဖိမး ကစၢ်ဧၢ, အယီၢ်ဖျါန့ၣ် ဖျါညါလါလါလါဟ့လါဟ့န့ၣ် နသ့ၣ်နီၣ်ဘၣ်တၢ်ဖးယံာ်ကံ အဝဲအီၤဒုဒီးပူၤလံဒီးတပာ်တဘၣ်အဃိန့ၣ်ဒီး အယီၢ်ဖျါတပီၢ်ဂ့ၤတပီၢ်ဘၣ် နလီၢ်ခံဘျီပကထံၣ်အသးလၢပာ်လၢပူၤလံဒီးလၢနီၤ. ကဲ အဘၢအီၤလံနီၤ ယတၢ်ကပီၤ အဝဲမ့ၢ်မိၢ်ပၢ်ဖံဖုအတၢ်အီၣ်မိၢ်ပၢ်စၢၤစၢၤလီၤနီၤ. အဃိန့ၣ် သုတဘၣ်သးပ့ၤနီၣ် တဲပၠးသုဖိသုလံၤတဂ့ၤ ဘၣ်ဃးတၢ်ကပီၤတဂ့ၤ. တၢ်ကပီၤဝဲန့ၣ် တမ့ၢ်တၢ်အီၣ်လိာ်ကွဲ တမ့ၢ်တၢ်အီၣ်လိာ်ခိၣ်လိာ်ကွဲ တမ့ၢ်လၢပှၤဖီဝံၣ်အဃိဒီးပအီၣ်ဘဲတမ့ၢ်ဘၣ်. အဝဲတၢ်အီၣ် တၢ်လၢတၢ်ကပီၤန့ၣ် အိၣ်ဒီးအခီပညီကၠၢ်ကၠၢ်နးနးလီၤ. ဘၣ်မနုၤအဃိလၢပဝဲပှၤကညီဖိတကလုာ်န့ၣ် ပဘၣ်အီၣ်တၢ်ကပီၤလဲၣ်န့ၣ် နက့ၤဃုဘၣ်န့ၣ် အဝဲအစၢဖးထီၣ်ဖဲန့ၣ်ခဲလၢာ်လီၤ. ခီဖျိလၢတၢ်နးတၢ်ဖှီၣ် ခီဖျိလၢတၢ်ဆီၣ်တံၢ်မၤနၢၤ ခီဖျိလၢတၢ်အီၣ်တကူတလၢ အဃိန့ၣ် တၢ်ကပီၤဝဲအံၤဘၣ်ဟဲအိၣ်ထီၣ် ပစံၣ်ဘီလီၤမ့ၤကၠီၣ်ကၠီလီၤဒ်အံၤ ဘှါ ဘဲ ဂုၤခါဒုးဒ် ဒ့ပှၢ်နီၤ, ဒ့ပှၢ်, ပအီၣ်တန့ၢ်ဘၣ်ဘၣ်, ပအီၣ်လၢအဒ့ဘၣ်, ထီးညၣ် သကိးကိၤသၣ်, တကိးကိၤသၣ်န့ၣ်နီၤ, လၢပအိၣ်လၢပထံလီၢ်ကီၢ်ပူၤန့ၣ် ဘၣ်ဃးလၢစံာ်လၢခုးပျီဘၣ်နီၤ, ဒီးဖဲ ပှၤဖဲခုးဖဲသံၣ်ဆၢကတီၢ်န့ၣ်နီၤ, ဒီးဘုဘၣ်ဆၢကတီၢ်န့ၣ် တကိးသၣ်သ့ၣ်မး, ဘၣ်အီၣ်ဘၣ်အီ ပှၤအီၣ်ထီၣ်အီၣ်ဝဲ, အချီဝဲ, ဘၣ်လၢနီၤ ဖဲဘုဘၣ်ဆၢကတီၢ် ပှၤဒိးအီၣ်ဒီးထု, မ့ၢ်ဘၣ်ဒီးယုၢ်, ပှၤတိၢ်အီၣ်ယုၢ်တိၢ်အလံၣ်ဘီတိၢ်အဃဲတိၢ်အ, ပှၤ, မ့ၢ်အီၣ်တၢ်ကျါန့ၣ် နသ့ၣ်နီၣ်ဝဲဒၣ်ယံာ်မးနီၤ လၢဝံၤဆၢထံလီၢ်ကီၢ်ပူၤန့ၣ်, ပဝံၤဆၢထံလီၢ်ကီၢ်ပူၤန့ၣ် တၢ်မ့ၢ်မုာ်မ့ၢ်ခုၣ်န့ၣ်, မၤမးလၢပဒဲးဒီးဟးအိၣ်လၢပှၤထံပှၤကီၢ်ယွၤ, ခီဖျိလၢတၢ်တမုာ်တခုၣ် ခီဖျိလၢတၢ်ဆီၣ်တံၢ်မၤနၢၤ, ခီဖျိလၢတၢ်ဂုာ်ဟံးန့ၢ်ပတၢ်လီၢ်တၢ်ကျဲအဃိန့ၣ်ဒီး ပဘၣ်သုးလီၢ်သုးကျဲနီၤ, အဃိန့ၣ်ဒီးပအီၣ်, န ပအီၣ်သုးလီၢ်သုးကျဲန့ၣ် တမ့ၢ်လၢပကသးပ့ၤနီၣ်ကွံာ်ပထံလီၢ်ကီၢ်ပူၤဘၣ်နီၤ, ပမ့ၢ်အီၣ်ဘၣ်တၢ်အီၣ်တခါခါလၢ အဝဲမ့ၢ်ဘၣ်နသူၣ်သးနီၢ်နီၢ်ကီၢ်ကီၢ်န့ၣ် ပှၤနသ့ၣ်နီၣ်ဝဲဒၣ်ယံာ်မးနီၤ, နသ့ၣ်နီၣ်ဝဲဒၣ်လၢနထံလီၢ်ကီၢ်ပူၤ, နမ့ၢ်ထံၣ်တကိးသၣ်ဆၢကတီၢ်န့ၣ် နသ့ၣ်နီၣ်ဝဲလၢဘုဘၣ်ဆၢကတီၢ်န့ၣ် ပှၤအီၣ်ဝဲ, ဘဲဒိၣ်မး, ဒီပုၢ်ဝဲၢ်, တမ့ၢ်လၢပအိၣ်ယံၤဒီးပသးပ့ၤနီၣ်ပထံကီၢ်တမ့ၢ်ဘၣ်နီၤ, ကဲဝဲသးလီၤ, ကဲနီၤ အဝဲအံၤဃၢမံၤတံၢ်နီၤ, ဒီးလၢပအိၣ်လၢပထံလီၢ်ကီၢ်ပူၤန့ၣ် ဖဲတၢ်စူၤလီၤသီဆၢကတီၢ်န့ၣ်ကဲ, ဃၢမံၤတံၢ်သ့ၣ်တဖၣ်န့ၣ် အတံၢ်ဖိသ့ၣ်တဖၣ်န့ၣ် လီၤဒုးပှၤခူၣ်ဝဲ, ပှၤခူၣ်ဝဲလီၤပှၤဖီဝဲ, ပှၤဖီဝဲလီၤဒုး အကဲယဲနအီၣ်ဘဲဒိၣ်မး, နာ်က့ဒုး ပှၤဖီမ့ၢ်ဘၣ်ဒုး မၤက့ၤ နဝၤကိာ်ဘိဒီး ကိာ်ဘိသးနဝၤ နဝၤတဘၣ်ဘၣ်ပှၢ်နၤလီၤဒုးနီၤ, အကဲပှၤမၤအီၣ်ဝဲမ့ၢ်ဘၣ်နအီၣ်ဘဲဒိၣ်မးနီၤ, ဒီးအဃၢမံၤတံၢ်ဒီး, ဒီးလၢညါဖဲ ခိၣ်ဘီကတၢၢ်လီၤဆၢကတီၢ်န့ၣ် အဝဲသ့ၣ်အီၣ်အါလၢဃၢမံၤတံၢ် ဒီးအဝဲသ့ၣ် ဒီး အသးလိာ်ခွဲးဒံးဧါ, အဝဲသ့ၣ်တအီၣ်တၢ်ဖံးတၢ်ညၣ်ဒံးဧါ, ဒ်သိးအီၣ်ဃၢမံၤတံၢ်, မ့ၢ်တအီၣ်ဝဲလၢအသံသိန့ၣ်နီၤ အီၣ်ဝဲလၢအသးတူာ်ဂၤန့ၣ်ဒံးဧါ, ဒီးအဝဲစီၤပျံၤအိၣ်တတိၢ်တတိၢ်ဖိဂၤန့ၣ် အဝဲဃၢမံၤတံၢ်နီၤ, အဝဲအံၤ နအီၣ်ဝဲဘဲဒိၣ်မးနီၤ, ပဟဲဖဲအံၤဆိကမိၣ်သးလၢပတထံၣ်ဘၣ်သးဃၢမံၤတံၢ်ဒံးဘၣ်, နာ်က့န့ၣ် လၢလၢအံၤ အဝဲလဲၤလဲၤလီၤကစၢ်ယွၤဘျုးဖှိၣ်ဖိနီၤ, ပမ့ၢ် ပတလိၣ်ဘၣ်လၢတၢ်စူၤကျါ, တလိၣ်ပကဘၣ်ခူၣ်န့ၢ်အီၤ, နခူၣ်အီၤမ့ၢ်တဘၣ်ဘၣ်န့ၣ် အဝဲနဖျဲးဒ့ ပဘၣ်နသးပသ့ၣ်ညါ, ဘၣ်နဘ့ၣ်သးတၢ်မၤပ့ၢ်ဘၣ်, နာ်က့န့ၣ် ဖဲဖဲလီၤန့ၣ် တၢ်ခဲလၢာ်န့ၣ်အိၣ်လၢအိၣ်ပှဲၤလီၤ, ပတဘၣ်ချီဘၣ် ပတဘၣ်ဝ့ၤအီၤဘၣ်, ပတဘၣ်မၤနီတမံၤ တၢ်ခဲလၢာ်န့ၣ် လၢလၢပှဲၤပှဲၤအိၣ် ဟဲပာ်လၢအခီၣ်ထံးဒဲး ကၠီကၠီလံအိၣ်လီၤ နဘၣ်ဆီလီၤက့ၤတကဘျံးတကဘျံး နသိးအီၣ်က့ၤလီၤနီၤ, အဝဲသၢဒိၣ်မး ပှၤတဲဘၣ်ယၤလၢညါ, ပှၤကညီတအီၣ်ဘၣ်တၢ်, မ့ၢ်လၢတၢ်ဃ့နၤမး, အတအီၣ်ဘၣ်မ့ၢ်ဘၣ်. ဃုစၢ်န့ၣ်အိၣ်ဒံးတစဲး, မၤဒ်လဲၣ်ကအီၣ်ကအီဧါ, ဘၣ်ဖှီၣ်ဖှီၣ်အီၣ်ကီဒီးမ့ၢ်, အီၣ်ဘၣ်ဘျဲၣ်အီၣ်ကအီဧါ, တၢ်ဖှီၣ်ဖှီၣ်အခဲအံၤ ဘၣ်အီၣ်လၢတၢ်ဆ့ၣ်နီၤထီၣ်, က့ၤခီဘၢအၢနီတဘျီ, ဘၣ်ဆ့ၣ်နီၤထီၣ်က့ၤအီၤ, ဃုစၢ်န့ၣ်အိၣ်ဒံးတစဲး, မၤဒ်လဲၣ်ကအီၣ်ကအီဧါ, ဘၣ်ဖှီၣ်ဖှီၣ်အီၣ်ကီဒီးမ့ၢ်, အီၣ်ဘၣ်ဘျဲၣ်အီၣ်ကအီဧါ, တၢ်ဖှီၣ်ဖှီၣ်အီၣ်အခဲအံၤ, ဘၣ်အီၣ်လၢတၢ်ဆ့ၣ်နီၤထီၣ်, စးထံၣ်လၢစဲတၢ်ကပီၤ, ဆှၢလၢသွါမးသ့ၣ်ညါဒဲး. ဒီပုၢ်ဝဲၢ်သ့ၣ်ဧၢနီၤ, တဟါညါအံၤ အီၣ်ပၠးသုဘၣ်ဃးဒီးတၢ်ကပီၤနီၤ, အဃိန့ၣ် သုတဘၣ်သးပ့ၤနီၣ် လၢသုမ့ၢ်မတၤ ဒီးသုဟဲလၢတၢ်လီၢ်ဖဲလဲၣ်နီၤ, တၢ်ကပီၤန့ၣ် မ့ၢ်တၢ်အရ့ဒိၣ်လၢသုဂီၢ်လၢတၢ်မနုၤလဲၣ်, လၢသုမိၢ်သုပၢ်, လၢအရ့ဒိၣ်လၢသုမိၢ်သုပၢ်အဂီၢ်လၢတၢ်မနုၤလဲၣ်နီၤ, ကဲန့ၣ် သုကဘၣ်တဲပၠးက့ၤသုဖိသုလံၤလၢလီၢ်ခံတစိၤအံၤနီၤ. ဖီအီၣ်ပၠးအဝဲသ့ၣ်နီၤ, တၢ်ကပီၤအံၤတမ့ၢ်လၢ တဲပၠးအဝဲသ့ၣ်တၢ်ကပီၤအံၤတမ့ၢ်လၢ ပှၤဖီဝံၣ် ပီဝံၣ်ဖိပဖီအီၣ်တမ့ၢ်ဘၣ်နီၤ, အီၣ်ပၠးအဝဲသ့ၣ်နီၤ, တဲပၠးက့ၤအဝဲသ့ၣ် တဆီဘၣ်တဆီ ဘၣ်ဃးဒီးတၢ်ကပီၤအဂ့ၢ်, ဘၣ်မနုၤအဃိလၢပဝဲပှၤကညီဖိတကလုာ် ပဘၣ်အီၣ်တၢ်ကပီၤလဲၣ်နီၤ, တဲပၠးက့ၤအီၤ တဆီဘၣ်တဆီနီၤ. အဃိန့ၣ်ဒီး ယတဟါညါဒ်အီၣ်ပၠးသု ဒ်မ့ၢ်တၢ်ပူၤကွံာ်အံၤလီၤနီၤ. အဃိန့ၣ်နီၤ ဆၢဒီးမုၢ်လၢ်လၢ သုကွၢ်ဒီးကကဲ သုကွၢ်ကမုာ်နီၤ. သုကွၢ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ် subscribe တဂ့ၤ, ဒီး share တဂ့ၤနီၤ. အဃိန့ၣ်ဒီးသု comment လီၤဖဲအဖီလာ်န့ၣ်နီၤ. အဃိန့ၣ်ဒီးမ့ၢ်တၢ်ဃ့ကညးဘၣ်သုနီၤ, ကွၢ်ဒီးကွၢ်လၢတၢ်သူၣ်အိၣ်သးအိၣ်သ့နီၤ. အဃိန့ၣ်ပထံၣ်အသးလၢလီၢ်ခံဘျီ, ကဆၢဆိၣ်ဂ့ၤ peace.